Hello hello ဆိချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်သးဒီးယၤဒီး Karen Knowledge Talk Channel အသီတဘျီလၢတနံၤညါအံၤ လါ November 2 သီ 2025 ယအိၣ်ဟါလီၤခီန့ၣ်လီၤ. ယကတဲတၢ်ကစီၣ်တဘိအံၤ ဖုၣ်ကိာ်ဖိဘၣ်ဃးလၢ Middle East မုၢ်ထီၣ်ခၢၣ်သးန့ၣ်လီၤ. ပတန့ၢ်ဟဲတဲလိာ်သးဘၣ် အံၣ်စရ့လးတၢ်ကစီၣ်ဘၣ်တဘျုးသီလံမ့ၢ်နီၤ, ကတဲတစဲးဖိ ကတဲအံၣ်စရ့လးတစဲး, ကတဲဘၣ်ဃးဒီး Nigeria တၢ်ဂ့ၢ်တစဲး, ကတဲဘၣ်ဃးလၢ Syria တၢ်ဂ့ၢ်တစဲး, အဃိသတးန့ၣ်ဒီး မ့ၢ် Nigeria ဒီးကဘၣ်ဃးလၢ Africa ကဲ ဖဲန့ၣ် ယကတဲဝဲဒၣ်, ယကတဲဆိဝဲဒၣ်လၢအံၣ်စရ့လးတၢ်ဂ့ၢ် ခဲခဲအံၤန့ၣ် သမူသကိးသ့ၣ်နီၤ, စးထီၣ်လၢ October 11 သီန့ၣ်နီၤ, phase one ceasefire နီၤ, တၢတၢတပတီၢ်တၢ်ပတုာ်တၢ်ခးလၢကဲထီၣ်လိၣ်ထီၣ်ဝဲဒၣ်တုၤလၢခဲခဲအံၤန့ၣ် ဘူးကပှဲၤတလါလံ, တလါတပှဲၤဒံးဘၣ်, ဘၣ်နကဘူးထီၣ်ညါလံ, အသီ 20 ဘျဲၣ်အံၤန့ၣ် phase one န့ၣ်မးန့ၣ်တဝံၤဒံးဘၣ်နီၤ, ဘၣ်မနုၤဃိလဲၣ်, ခဲခဲအံၤန့ၣ် ပှၤသံအကၠိၣ်လၢတၢ်ဖီၣ်န့ၢ်အီၤလၢ Hamas ကဘၣ်ဆှၢက့ၤဝဲန့ၣ် တပှဲၤထီၣ်ဒံးဘၣ်နီၤ, အိၣ်တ့ၢ်ဒံးဝဲဒၣ် 11 ဂၤဒံး, တၢ် 11 ဂၤအကျါန့ၣ်နီၤ ပာ်ဝဲဒၣ်ဒီး foreign, ပှၤလၢအတမ့ၢ်ဝဲဒၣ်အံၣ်စရ့လးဘၣ်, ပှၤလၢအမ့ၢ်ဝဲဒၣ်ပှၤလၢတၢ်ချၢ လၢတၢ်ဖီၣ်န့ၢ်အီၤအသံကၠိၣ်န့ၣ် ပၣ်ဃုာ်စ့ၢ်ကီးဝဲဒၣ်ခံဂၤန့ၣ်လီၤ. ဒီးဘၣ်ဆၣ်သနာ်က့န့ၣ် တၢ်ဆှၢက့ၤအီၤတဝံၤဝဲဒၣ်ခဲလၢာ်ဒံးဘၣ်. အဃိသတးန့ၣ်ဒီး လၢတၢ်ဒ်အံၤအဖီခိၣ်န့ၣ် Netanyahu အံၣ်စရ့လးကီၢ်ခိၣ်တဲဝဲ နသုတရၢအံၤန့ၣ် လံၣ်မးလီၤ. အဃိသတးန့ၣ် ဖဲလၢ phase one အံၤနီၤ ဒ်သိးပတဲန့ၣ် ကိးမုၢ်နံၤဒဲးန့ၣ် အဝဲခးလိာ်သးလီၤ, ခးလိာ်သးလၢ Gaza အပူၤန့ၣ်လီၤမ့ၢ်နီၤ, ပှၤသံကိးမုၢ်နံၤလီၤ. အန့ၣ်ဟီဒုလၢတၢ်မဲာ်ညါန့ၣ် ပသ့ၣ်ညါဝဲဒၣ်လၢ ခဲခဲအံၤန့ၣ် Hamas ဒီးအံၣ်စရ့လးန့ၣ် မၤဝဲဒၣ် ceasefire phase one န့ၣ်လီၤ. ဘၣ်ဆၣ်သနာ်က့ဒီး လၢ Gaza အပူၤန့ၣ် တၢ်ပိၢ်ကျိသီၣ်ခးလိာ်သးကိးမုၢ်နံၤဒီး သံဆါဝဲဒၣ်ကိးမုၢ်နံၤဒံးတၢ်တၢ်န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤဟီဒုဒီး တၢ်လၢကဘၣ်မၤသးဒီးကဘၣ်မၤသး သနာ်က့န့ၣ်နီၤ လၢတၢ်အိၣ်ဝဲဒၣ်လၢ progress အိၣ်ဝဲဒၣ်လၢတၢ်ရဲၣ်တၢ်ကျဲၤလၢ phase one, phase two, phase three တကဲထီၣ်ဒံးဘၣ်ဆၣ်သနာ်က့န့ၣ် ပှၤလၢအကျဲၤဝဲဒၣ်တၢ်မုာ်တၢ်ခုၣ်န့ၣ် တယံာ်ဘၣ်န့ၣ် ကထံၣ်လၢအမဲရကၤခၢၣ်စး ဒီးအံၣ်စရ့လးဒီး Hamas ခၢၣ်စး ကထံၣ်လိာ်ဒီးသးအသီတဘျီ တချုးထံၣ်ဘၣ်န့ၣ်နီၤ တူရကံ ခဲခဲန့ၣ်လၢတူရကံအဝ့ၢ်ခိၣ် တူရကံအဝ့ၢ်ခိၣ်န့ၣ်နီၤ Istanbul န့ၣ် Hamas လၢ Hamas အ leader လၢဂုာ်ကျဲးစၢးဝဲဒၣ်ဘၣ်ဃးလၢထံရူၢ်ကီၢ်သဲးတခီပၤန့ၣ်နီၤ လၢအမံၤဝဲဒၣ် Khalil al-Hayya နီၤ လၢအမ့ၢ်ဝဲဒၣ် Hamas အ leader တဂၤလၢ တဘျီခါအပူၤကွံာ် လၢအံၣ်စရ့လးလဲၤခးဖဲ Doha လၢ Qatar အဝ့ၢ်ခိၣ်န့ၣ် အဝဲတသံဘၣ်, သနာ်က့သံလၢအဖိခွါမ့ၢ်နီၤ, ဒီးအဝဲဒၣ်ပူၤဖျဲးဝဲဒၣ်န့ၣ်လီၤ. ဒီးအဝဲတနံၤညါအံၤ လဲၤထံၣ်လိာ်သးဒီးတူရကံခၢၣ်စး ပှၤလၢအကျဲၤ ပှၤလၢဂုာ်ကျဲးစၢးကျဲၤတၢ်မုာ်တၢ်ခုၣ်သ့ၣ်တဖၣ်န့ၣ် လဲၤထံၣ်လိာ်သးလၢ Istanbul လၢ အဝဲတချုးဒံးလၢကတိၤကီၢ်လိာ်သးဒီး အမဲရကၤခၢၣ်စး အံၣ်စရ့လးခၢၣ်စးဘၣ်န့ၣ် န့ၣ်မ့ၢ်နီၤ. အဃိဒၣ်န့ၣ်ဒီး ခးဂ့ၤဂ့ၤ တခးဂ့ၤဂ့ၤလၢ Gaza ပူၤန့ၣ်နီၤ တၢ်ရဲၣ်တၢ်ကျဲၤလၢ phase two, phase three န့ၣ် တၢ်တဲသကိးစးထီၣ်ကဒီးဝဲဒၣ်အသီတပတီၢ်လံန့ၣ်လီၤ. ဒီးခဲခဲအံၤဒ်သိးပတဲန့ၣ်နီၤ as long as နီၤ ဖဲလၢပှၤသံကၠိၣ်သ့ၣ်တဖၣ်န့ၣ် တၢ်ဆှၢက့ၤအီၤမ့ၢ်တလၢာ်ဒံးဘၣ်န့ၣ် အဝဲ phase two ကကဲထီၣ်အဂီၢ်န့ၣ် မ့ၢ်တၢ်လၢအကီစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤလၢအကျဲၤတၢ်တရၢတကျဲၤဒီး ပကအိၣ်ခိးကွၢ်ကဒီးတထံၣ်ဒီး မ့ၢ် phase two ကကဲထီၣ်ဒီးဆံးလဲၣ် ဒီးဘူးထီၣ်ဝဲဒၣ်လံန့ၣ်ဧါ နီၤန့ၣ်တခါ ဒီးမ့မ့ၢ်လၢကဲ ယကတဲဘၣ်ဃးလၢ Hashara နီၤ Hashara န့ၣ် ပှၤတဒူၣ်မ့ၢ်ကိးအမံၤတမံၤတဘၣ်နီၤ ကဲ Syria ကီၢ်ခိၣ်ခဲခဲအံၤတဂၤသ့နီၤ လၢပကိးဝဲဒၣ် Hashara န့ၣ် လၢအခိၣ်ပိာ်ဆူၣ်ခါပိာ်ဆူၣ်လီၤဂာ်န့ၣ်နီၤ နကထံၣ်ဝဲဒၣ်လၢအခၢၣ်သးဂၤန့ၣ် Saudi စီၤပၤ ဒီးလၢဝဲန့ၣ် Donald Trump တၢ်ဂီၤတဘ့ၣ်အံၤဒ်န့ၣ် အကဲဝဲဒၣ်တၢ်ဂီၤလၢအပူၤကွံာ် အဝဲသ့ၣ်လဲၤထံၣ်လိာ်သးဖဲ Saudi လၢ Donald Trump ထီၣ်ကီၢ်ခိၣ်ဝံၤသီသီလဲၤလီၤဝဲဒၣ်ဆူ Middle East လဲၤဃုဝဲဒၣ် အ partner အသိၣ်မှံၤလၢကဟဲမၤသကိးစံးဘီအံၤလၢအမဲရကၤအဆၢကတီၢ်ဖဲန့ၣ်နီၤ ဒ်သိးပတဲန့ၣ် လၢတရၢန့ၣ် ဘျၢလီၤကျိၣ်ဘျၢလီၤစ့ဒီး Qatar မ့ၢ်ဂ့ၤနီၤ Saudi မ့ၢ်ဂ့ၤ ဒီးဖဲန့ၣ်တဲဝဲဒၣ် Donald Trump န့ၣ်လၢ နကဘၣ်ထုးဝဲဒၣ် sanction လၢ Syria ဒီး ပကဘၣ်မၤသကိးတၢ်ဒီး Syria စ့ၢ်ကီးန့ၣ်လီၤ. ကဲ ခဲခဲန့ၣ် အမဲရကၤကွၢ်ကၠိဝဲဒၣ်လၢ ဆူမဲာ်ညါနီၤ ကဟ့ၣ်ဝဲဒၣ်တၢ်ခွဲးတၢ်ယာ်ဒီးက အိးထီၣ်န့ၢ်ဝဲဒၣ် Syria အစံးဘီယံၤသ့ၣ်တဖၣ်အဂီၢ်န့ၣ် တၢ်လၢကီၢ်ခိၣ် Syria ခဲကဘၣ်မၤဝဲဒၣ်န့ၣ် အိၣ်တမံၤနီၤ. ခီဖျိလၢ Syria န့ၣ် အိၣ်ဝဲဒၣ်ဒီးပှၤဖီၣ်တၢ်စုတၢ်ဝဲၤအဖုအါမး လၢကဲဝဲဒၣ်အမဲရကၤဒုၣ်ဒါန့ၣ် ဒီးခးအံၣ်စရ့လးတဘျီဘျီ ခးကၠိတၢ်လၢအမဲရကၤ သုးတၢ်လီၢ်လၢ Middle East တဘျီဘျီ IS တရၢန့ၣ်သ့နီၤ. ဖဲန့ၣ်န့ၣ် အဝဲ IS န့ၣ် အအိၣ်ဒံးမ့ၢ်နီၤ တဟါမၢ်ဒံးဘၣ် ဒီးအတၢ်ပညိၣ်အီၤဒီးတမံၤဃီဝဲဒၣ်ဒီး Syria ကီၢ်ခိၣ်ခဲတဂၤလီၤ. အဝဲသ့ၣ်နာ်က့န့ၣ် တဘၣ်လိာ်သးဒီး IS စ့ၢ်ကီးဘၣ်မ့ၢ်နီၤ. ကဲ တဲဝဲဒၣ်ကဲအံၤန့ၣ် ဆူမဲာ်ညါခံနွံန့ၣ် Syria ကီၢ်ခိၣ် Hashara န့ၣ် တဲဝဲဒၣ်ကလဲၤထံၣ်လိာ်သးဒီးကီၢ်ခိၣ် Donald Trump လၢဟံၣ်ဝါန့ၣ်လီၤ. အဝဲအံၤမ့ၢ်တၢ်လီၤဆီတခါ လီၤဆီဒ်လဲၣ်န့ၣ် သမူသကိးသ့ၣ် လၢ Syria ကီၢ်ခိၣ်လၢညါပကိးဝဲဒၣ် Bashar al-Assad အပၢ်ကၠိအကစၢ်ကၠိနီၤ. Syria အိၣ်ဝဲဒၣ်လၢတၢ်ခံးသူကျါ တၢ်ခံးတၢ်နၤကျါန့ၣ် လၢ 200 ဝဲလၢ sorry 25 နံၣ်အတီၢ်ပူၤနီၤ. တၢ် 25 နံၣ်န့ၣ်နီၤ တၢ်ရ့လိာ်မုာ်လိာ်တၢ်ဖီၣ်လီၤစု ဒီးပှၤထံကီၢ်တအိၣ်ဘၣ် UN sanction, EU sanction, America sanction နးဒိၣ်မး ဖှီၣ်ဒိၣ်မး, အိၣ်ဒၣ်ထဲကီၢ်ခိၣ်ကီၢ်နၢ် corruption အီၣ်ကဘျံးအီၣ်ဘျၣ် မၤကၤကသံၣ်မူၤဘှီး မၤကၤတၢ်စုတၢ်ဝဲၤလၢတၢ်ခံးတၢ်နၤမီၤခိသ့ၣ်တဖၣ်န့ၣ်မ့ၢ်နီၤ. လၢအပူၤကွံာ်သုသ့ၣ်နီၣ်ထီၣ်ဒံးဧါ လၢ Syria န့ၣ် အဝဲဆှၢခူသူၣ်န့ၢ်ဝဲဒၣ် တမ့ၢ်လၢဆှၢခူသူၣ်ဘၣ် ခီပညီ Syria န့ၣ် လၢကီၢ်ခိၣ်လၢညါတဂၤန့ၣ်မ့ၢ်နီၤ Bashar al-Assad အဝဲ ပၢတၢ်ကၠိန့ၣ် အဝဲဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ Iran, Iran ပှၤ Iran အလဲၤဆီလီၤကိးမုၢ်နံၤ Iran ဆှၢအီၣ်ဟုၣ်ခူသူၣ်န့ၢ်ဝဲဒၣ် Hezbollah တၢ်စုတၢ်ကဝဲၤမ့ၢ်ဂ့ၤနီၤ Islamic Jihad တၢ်စုတၢ်ကဝဲၤမ့ၢ်ဂ့ၤ Hamas ဟဲကျဲဝဲဒၣ်ဖဲန့ၣ်အိၣ်စ့ၢ်ကီးမ့ၢ်နီၤ. အဃိသတးန့ၣ်ဒီး မ့မ့ၢ်လၢ Syria ကီၢ်ခိၣ်ခဲဂၤန့ၣ် တၢ်ဒ်န့ၣ်တဘၣ်အိၣ်လၢၤဘၣ်နီၤ. အမဲရကၤတဲအီၤလၢ အဝဲတၢ်ခဲလၢာ်န့ၣ် အိၣ်ဝဲဒၣ်လၢဒ်လီၤ တၢ်ခဲလၢာ်န့ၣ် အိၣ်ဒၣ်လၢအလဲၤက့ၤလီၤမ့ၢ်နီၤ ဟဲတဲတဲဟဲထီၣ်လၢ Africa ကဲ ဖဲန့ၣ် အဝဲ အဃိသတးန့ၣ် တၢ် 25 နံၣ်လၢ Syria အိၣ်လၢတၢ်ခံးတၢ်နၤနီၤ အဝဲမ့ၢ်ဝဲဒၣ်ကီၢ်ခိၣ် ဟဲက့ၤကဒါက့ၤအသီတဂၤ လၢအဝဲမၤသကိးတၢ်ဒီးအမဲရကၤ ဒီးကမ့ၢ်ဝဲဒၣ်တၢ်ဆိကတၢၢ်တဘျီလၢ အဂီၢ်စ့ၢ်ကီးလၢ Hassan Nasrallah န့ၣ် ကလဲၤထံၣ်လိာ်သးဒီးကီၢ်ခိၣ် Donald Trump လၢဟံၣ်ဝါ ဘၣ်ဆၣ်န့ၣ် အဝဲထံၣ်လိာ်သးဒီးကီၢ်ခိၣ် Donald Trump န့ၣ် ခံဝီလံ ဒ်သိးပတဲန့ၣ် တၢတဝီန့ၣ် ထံၣ်လိာ်သးလၢ Saudi မ့ၢ်နီၤ လၢဘၣ်တၢ်ရဲၣ်ကျဲၤန့ၢ်အီၤလၢ Saudi Mohammed bin Salman နီၤ ကစီၤပၤတၢ်ရဲၣ်တၢ်ကျဲၤအံၤန့ၣ်လီၤ. ဒီးခံဝီတဝီန့ၣ်ဒီးကမ့ၢ်ဝဲဒၣ်လၢဟံၣ်ဝါန့ၣ်လီၤ. အဝဲအံၤမ့ၢ်တၢ်လၢအလီၤတိၢ်လီၤဆီစ့ၢ်ကီးမ့ၢ်နီၤ. အဝဲအံၤ the new life of the Syria နီၤ Syria တၢ်အိၣ်မူလၢအသီန့ၣ်လီၤ. ဒီးအမဲရကၤတဲအီၤလၢနကဘၣ် မၤရှဲမၤပျီ စ့ၢ်ကီးဝဲဒၣ် IS လၢအအိၣ်ဝဲဒၣ်လၢနလီၢ်ဟီၣ်ကဝီၤသ့ၣ်တဖၣ်န့ၣ်စ့ၢ်ကီးန့ၣ်လီၤနီၤ. အဃိန့ၣ် ကမၤဒီးဝဲအသီတပတီၢ်ကဲလဲၣ်အီၤဒ်န့ၣ် မ့ၢ်လိၣ်တၢ်စုတၢ်ဝဲၤ လိၣ်ကျိၣ်စ့ လိၣ်တၢ်မနုၤတၢ်မတၤန့ၣ်ဒီး အမဲရကၤက support ဝဲဒၣ်န့ၣ်လီၤ. အအံၤတခါနီၤ. ဒီး Syria ကီၢ်ခဲခဲန့ၣ် ဒ်သိးပတဲန့ၣ် တမူတကိးသ့ၣ်နီၤ အသမူသကိးသ့ၣ်လၢအပီၢ်ဝဲလၢညါဒ်သိးလၢ Russia မ့ၢ်ဂ့ၤနီၤ ဖဲလါ October 15 သီအပူၤကွံာ်မဟါနာ်က့န့ၣ် အဝဲလဲၤစ့ၢ်ကီးဝဲဒၣ်လၢ Moscow စးထီၣ်လၢအဝဲကဲထီၣ်တၢ်ကီၢ်ခိၣ်ဝံၤနီၤ တၢ်တဂၤအံၤသ့ၣ်နီၤ အဝဲ Syria ကီၢ်ခိၣ်တၢ်တဂၤအံၤ ညါဘီၣ်ဖိလီၤ. အဝဲဟးဃုမူဃုတကိးစ့ၢ်ကီး ဒီးအဝဲလဲၤစ့ၢ်ကီးဝဲဒၣ်လၢ Moscow လဲၤတဲသကိးဒၣ်ဒီး Putin အကဘၣ်မၤဂ့ၤထီၣ်စ့ၢ်ကီးဝဲဒၣ်အတၢ်ရ့လိာ်မုာ်လိာ်က့ၤ လၢညါနာ်က့န့ၣ် သမူသကိးနသ့ၣ်ညါလီၤ Syria အ port မ့ၢ်နီၤ ကဘီသနံနာ်က့န့ၣ် ဘၣ်တၢ်ငါန့ၢ်အီၤလၢ Russia စ့ၢ်ကီး လၢကီၢ်ခိၣ်လၢညါတဂၤ ဘၣ်ဆၣ်န့ၣ် ခဲခဲအံၤဒ်န့ၣ် ခီဖျိသးလၢ Syria ဆီတလဲသးအဖၢမုၢ်အီၤဒ်န့ၣ်နီၤ Russia န့ၣ် အတၢ်ခွဲးတၢ်ယာ်လီၤစှၤဖးဒိၣ် သနာ်က့ခဲခဲန့ၣ် အဝဲကက့ၤ ကဘၣ်က့ၤစးထီၣ်ကဒီးဝဲဒၣ်တၢ်ရ့လိာ်မုာ်လိာ်အသီတဘျီ ဘၣ်မနုၤဒီးကီၢ်ခိၣ်တမ့ၢ်တဂၤလီၤလီၤဘၣ်လၢအသီတဘျီ သနာ်က့န့ၣ် မၤသးကဲအံၤနီၤ ကီၢ်ခိၣ်လၢအပၢဝဲဒၣ် Syria ခဲတဂၤတဒ်သိးလၢညါတဂၤဘၣ်. အဝဲတဘၣ်မၤတၢ်ခံးတၢ်နၤတၢ်ဖံးတၢ်မၤဘၣ်. အတဘၣ်မၤခူသူၣ်အီၣ်ခူသူၣ်ဘၣ် corruption ဘၣ်နီၤ. တဘၣ်ဟ့ၣ်တၢ်လီၢ်တၢ်ကျဲလၢပှၤပူထီၣ်လီထီၣ်တၢ် ပှၤဖီၣ်တၢ်စုတၢ်ဝဲၤလၢထီဒါဝဲဒၣ်အမဲရကၤသ့ၣ်တဖၣ်အဂီၢ်ဘၣ်. ဒီးမ့မ့ၢ်လၢ Russia န့ၣ် လီၤဆီ မ့မ့ၢ်လၢ Russia ဒ်န့ၣ် Russia န့ၣ် အဝဲလဲၤမၤအီၣ် business လၢ အလဲၤငါဝဲဒၣ် Syria အ port မ့ၢ်နီၤ အကဘီသန့တၢ်လီၢ်တၢ်ကျဲန့ၣ်လၢ ဘၣ်မနုၤ Russia နာ်က့ဒီး အမ့ၢ် စံးဝဲယအိၣ်ဟီၣ်ခိၣ်ချၢဒီတဖျၢၣ်လီၤ. အဃိန့ၣ် အဝဲသူအီၣ်ဝဲဒၣ် Syria အကီၢ်လၢလဲၤငါဝဲဒၣ်မ့ၢ်နီၤ. အဃိသတးန့ၣ်ဒီး နာ်က့လၢအဝဲတၢ်ဒီသဒၢအလီၢ်ကျဲအဂီၢ်န့ၣ် Russia အသုးလဲၤအိၣ် Russia အတၢ်စုတၢ်ဝဲၤလဲၤဆီလီၤသးတၢ်ဒီသဒၢအိၣ်ဖဲလၢ Syria ကီၢ်ပူၤ ဘၣ်ဆၣ်န့ၣ်ဆူမဲာ်ညါန့ၣ်နီၤ ကမၤဝဲဒၣ်တမျိုး လၢတၢ်ဖံးသကိးမၤသကိးခါဆူမဲာ်ညါန့ၣ် Syria ကီၢ်ခိၣ်ကဲတဂၤန့ၣ် အဝဲ အကဘၣ်မၤသကိးတၢ်ဒီးအမဲရကၤက့ၤ ကဘၣ်မၤသကိးတၢ်ဒီး Russia က့ၤ အဃိန့ၣ် ကဘၣ်မၤဝဲဒၣ်သ့သ့ဘၣ်ဘၣ် လၢ Russia တခီန့ၣ် ကဘၣ်မၤဝဲဒၣ်ကဲလဲၣ်နီၤ ခီပညီလၢစံးဘှီယမုၢ်ကျိၤဝဲၤကွာ်လၢတၢ်ငါန့ၢ်ဝဲဒၣ်တၢ်လီၢ်တၢ်ကျဲခီပၤမ့ၢ်ဂ့ၤ ဒီးအဒိနီၤ ခဲခဲနာ်က့န့ၣ် Russia နာ်က့န့ၣ် အဝဲမ့ၢ်အဲၣ်ဒိးမၤဂ့ၤထီၣ်ဝဲဒၣ် အစံးဘှီယအလီၢ်ကျဲလၢ Syria နာ်က့န့ၣ် အဝဲကဘၣ်ဆှၢအီၣ်ထီၣ်ဝဲဒၣ်အသုး ဒီးကဘၣ်ဆီလီၤစ့ၢ်ကီးတၢ်ဒီသဒၢန့ၣ် မူမူနီၢ်နီၢ် ဒီး Syria နာ်က့ ကဘၣ်ဟ့ၣ်ဝဲဒၣ်အခွဲး ဘၣ်ဆၣ်န့ၣ် တဘၣ်မ့ၢ်တၢ်လၢအထီဒါဝဲဒၣ်အမဲရကၤတၢ်ဖံးတၢ်မၤစ့ၢ်ကီးဘၣ် ဒီးတမ့ၢ်ဝဲဒၣ်တၢ်လၢအဟ့ၣ်ဟ့ၣ်ဘါဝဲဒၣ် ပှၤဖီၣ်တၢ်စုတၢ်ဝဲၤလၢအအိၣ်ဆီလီၤသးလၢ Syria သ့ၣ်တဖၣ်လၢအထီဒါဝဲဒၣ်အမဲရကၤမ့ၢ်ဂ့ၤ ထီဒါဝဲဒၣ် Syria ပဒိၣ်သ့ၣ်တဖၣ်စ့ၢ်ကီးန့ၣ် ကဘၣ်မၤလီၤတံၢ်လီၤဆဲးဝဲဒၣ် ဒ်သိးပတဲန့ၣ်မ့ၢ်နီၤ အဝဲဟဲဝဲဒၣ်လၢအသီတမျိုးအသီတပတီၢ်န့ၣ်လီၤ. သနာ်က့ဒီး ဒ်လဲၣ်ဒ်လဲၣ်ဒီး ပထံၣ်ဘၣ်လၢကီၢ်ခိၣ်တဂၤအံၤ မ့ၢ်ဘၣ်ဒုး လၢတဘျီခါန့ၣ် အမံၤတဖျၢၣ်က့ၤ အမဲရကၤလီၢ်ကီခိၣ်သၣ်ဃံ အမဲရကၤမၢပှၤလူၤဖီၣ်ဖီၣ်မ့ၢ်န့ၢ်အမဲရကၤကဟ့ၣ်က့ၤ ဘၣ်ဆၣ်လီၢ်ခံန့ၣ် အမဲရကၤထုးကွံာ်အီၤလၢ sanction နီၤ ခီဖျိသးလၢအဝဲန့ၣ်ဆီတလဲဝဲဒၣ်ထံကီၢ်နီၤ ခဲခဲန့ၣ်လၢ Syria ကီၢ်န့ၣ် ပှၤခရံာ်ဖိမ့ၢ်ဂ့ၤ ပှၤ Muslim မ့ၢ်ဂ့ၤန့ၣ် အတဘၣ်အ့ၣ်လိာ်အသးလၢၤဘၣ် အ့ၣ်လိာ်သးတသ့လၢၤဘၣ် မ့ၢ်တုၤဃီၤလၢခရံာ်အိၣ်ဖျဲၣ်အန့ၣ် ပှၤခရံာ်ဖိအန့ၣ် မ့ၢ်အဲၣ်ဒိးမၤဝဲဒၣ် celebrate ဝဲဒၣ်ခရံာ်အိၣ်ဖျဲၣ်မၤသ့ မ့ၢ်အဲၣ်ဒိးဘါဘါသ့ လၢညါန့ၣ် တမ့ၢ်ကဲန့ၣ်ဘၣ် ကီၢ်ခိၣ်လၢညါန့ၣ် တမ့ၢ်ဘၣ်ခရံာ်ဖိတၢ်ခွဲးတၢ်ယာ်လၢအိၣ်ဘၣ်သ့ၣ်နီၣ်မံၤဘၣ်မ့ၢ်နီၤ အဃိန့ၣ်ဒီး မ့ၢ်တမ့ၢ်တၢ်လၢအဘၣ်ဘၣ် အဃိန့ၣ် ခဲခဲဂၤဒီးန့ၣ် ကီၢ်ခိၣ်ခဲဂၤန့ၣ် အဝဲမၤဝဲဒၣ်တၢ် ပိၢ်စၢ်န့ၣ် မၤဝဲဒၣ်တၢ်ထဲသိးတုၤသိး အိးထီၣ်န့ၢ်ဝဲဒၣ်ပှၤကလုာ်ဒူၣ်ကိးဂၤဒဲး ပှၤလၢတၢ်ဘူၣ်တၢ်ဘါလီၤဆီသ့ၣ် အမ့ၢ်ပိာ်မုၣ်ပိာ်ခွါမ့ၢ်ဂ့ၤန့ၣ် တစံးဘၣ်လၢအဝဲတၢ်ခွဲးတၢ်ယာ်သ့ၣ်တဖၣ်န့ၣ် ကဟ့ၣ်ဝဲဒၣ်ဒ်သိးသိးစၢ်မံၤမ့ၢ်နီၤ အဃိန့ၣ်မ့ၢ်ဝဲဒၣ်တၢ်လၢအဘၣ်လီၤ အဃိန့ၣ်ဒီး အမဲရကၤန့ၣ် တဲဝဲဒၣ်အီၤဒီးမၤသကိးတၢ်သ့လီၤ ပဘၣ်မၤလီၤန့ၣ် မ့ၢ်ဝဲဒၣ်ပှၤဒ်မ့ၢ်နီၤ ဒီးလၢယၤဒီးဒ်သိးပတဲန့ၣ်နီၤ ခီဖျိသးလၢ Syria န့ၣ် ဟ့ၣ်ဝဲဒၣ်အ background လၢ Arab ထံကီၢ်လၢအမ့ၢ်ဝဲဒၣ် Saudi မ့ၢ်နီၤ ပှၤကျဲၤဒၣ်န့ၣ် Saudi လၢတဘျီညါအံၤ အမဲရကၤဒီး Syria န့ၣ် မၤသကိးတၢ်ဒီးဆူမဲာ်ညါန့ၣ် ကအိးထီၣ်ဝဲဒၣ် business ကလဲၤအိးထီၣ်န့ၢ်က့ၤဝဲဒၣ် Syria အတၢ်ဖံးတၢ်မၤဝဲၤကျိၤသ့ၣ်တဖၣ်ဒီးထံဖိကီၢ်ဖိန့ၣ် တၢ်အိၣ်မူသ့ၣ်တဖၣ်န့ၣ်ဒီး ကလဲၤထီၣ်လဲၤထီက့ၤမ့ၢ်နီၤ သုတမ့ၢ်ဝဲဒၣ် တၢ်ဆီၣ်အံၣ်ဆီၣ်ဆံးဒ်သိးဝဲဒၣ်လၢကီၢ်ခိၣ်လၢညါတဂၤန့ၣ်လၢၤဘၣ် အတမ့ၢ်ယဲလၢၤဘၣ်မ့ၢ်နီၤ ဆီတလဲဒ်ကဲ Syria န့ၣ် တမ့ၢ်ဒ်သိးလၢညါလၢၤဘၣ်မ့ၢ်နီၤ အန့ၣ်တခါ ကဲ တဲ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 ဒီးအဝဲပကတဲဝဲဒၣ်ဖဲအံၤစဲးဖိ တၢ်တခါအံၤ နကထံၣ်ဝဲဒၣ်လၢ Donald Trump နီၤ ခဲခဲ Donald Trump ကိၣ်လိာ်ဒၣ်ဖးဒိၣ်ညါတမူတကိးသ့ၣ် ဝဲတၢ်အတၢ်မၤအါပၠးလၢအတၢ်အါနီၢ်တခါခါတခါခါလၢယါန့ၣ် တဲဝဲဒၣ်လၢ Nigeria Nigeria န့ၣ် တၢ်မနုၤကဲထီၣ်သးလဲၣ် မူကိးသ့ၣ်တဘျုးသီလံနီၤ ပှၤလၢအမ့ၢ်ကွၢ်တၢ်ကစီၣ်သ့ၣ်တဖၣ်န့ၣ် သုကထံၣ်ထီၣ်တၢ်မၤသးယတဟဲတဲဘၣ်မ့ၢ်နီၤ အဘၣ်ဃးဝဲဒၣ်လၢခဲခဲန့ၣ် လၢကီၢ် Nigeria န့ၣ် တဲဝဲဒၣ် ပှၤမၤသံဝဲဒၣ်ပှၤခရံာ်ဖိနီၤ ပှၤလူၤမၤသံဝဲဒၣ်ပှၤခရံာ်ဖိ စံးတၢ်န့ၣ် တၢ်ကစီၣ်တဲဝဲဒၣ်လၢပှၤခရံာ်ဖိဒီးပှၤ Muslim နီၤ ပှၤ Islamic န့ၣ် အဝဲအ့ၣ်လိာ်အသး ခးလိာ်သး တမ့ၢ်နီၢ်ဆါအ့ၣ်လိာ်သးယိယိဘၣ်နီၤ အ့ၣ်လိာ်သးပၠးခးလိာ်ပၠးသး မၤသံလိာ်သးစ့န့ၣ်သိးနီၤ အဃိသတးန့ၣ်နီၤ Government of Nigeria န့ၣ် တဟံးမူဒါဘၣ်ဟီ မ့ၢ်ကလဲၣ်ကလဲၣ်န့ၣ် Donald Trump ဖိးလိာ်ဝဲဒၣ်နကထံၣ်လီၤနီၤ အဃိန့ၣ် Donald Trump ဟ့ၣ်ပလီၢ်ဝဲဒၣ်လၢ Nigeria ပဒိၣ်နီၤ နကဲကီၢ်ခိၣ်ကီၢ်နၢ် နကဲပဒိၣ် သုမူသုဒါအိၣ်လၢသုကဘၣ်ကွၢ်ထွဲသုထံလီၢ်ကီၢ်ပူၤ ခဲအံၤပှၤခရံာ်ဖိတရၢန့ၣ် ဘၣ်တၢ်မၤသံဘၣ်တၢ်တီၢ်သံအီၤန့ၣ် တကဲထီၣ်ဘၣ် အဃိန့ၣ် နကဲခိၣ်ကဲနၢ်ဖဲလဲၣ်တဂၤလဲၣ်န့ၣ် ဘၣ်ဟံးမူဒါကရၢကရိဖဲလဲၣ်တဖုလဲၣ် လၢဘၣ်ထွဲဘၣ်ဃးန့ၣ် မၤလီၤတံၢ်မၤမူးနီၢ်နီၤ သုမ့ၢ်တမၤဝဲဒၣ်မူးမူးနီၢ်နီၢ်ဘၣ်ဒ်နီၤ ယကဆှၢလီၤဝဲဒၣ်အမဲရကၤသုး ကလဲၤမၤလီၤပှီၢ်ဝဲဒၣ်န့ၣ်သု regime ကမၤဖျိးဝဲဒၣ်သုန့ၣ်လီၤ. မ့မ့ၢ်လၢအမဲရကၤကမၤဘၣ်ဂီၢ် နမ့ၢ်တၢ်လၢအကီဘၣ် Nigeria လီၤန့ၣ် နမၤဝဲ ACC လီၤသနာ်က့ဒီး Donald Trump တဲဒၣ်တချုးလၢတၢ်ဝဲအံၤကဲထီၣ်သးဘၣ်န့ၣ်နီၤ သုဘၣ်မၤဆိအီၤနီၤ လၢယဟ့ၣ်ပလီၢ်သုဝဲကဲအံၤ ဘၣ်မနုၤအဃိလဲၣ် ခဲခဲအံၤန့ၣ် တၢ်မၤသံလိာ်သးလၢပှၤခရံာ်ဖိဒီးပှၤ Muslim အဘၢၣ်စၢၤန့ၣ် အိၣ်ဝဲဒၣ်အါထီၣ်အါထီၣ်ဝဲဒၣ်ကိးမုၢ်နံၤဒဲးလၢ Nigeria နီၤ တၢ်ကစီၣ်ဒုးတဲဝဲဒၣ်လၢတၢ်ဘူၣ်တၢ်ဘါအဃိ ကဲ နပှၤခရံာ်ဖိယၤ Muslim တဘၣ်လိာ်သးဘၣ် တၢ်ပှၤခရံာ်ဖိဒီး Muslim တၢ်တမ့ၢ်အ့ၣ်လိာ်သးခဲအံၤ လၢညါလၢပျၢၤလံမ့ၢ်ယါ အဃိသတးဒီး ထံကီၢ်လၢအမ့ၢ်အိၣ်ယီသးဒီးပှၤခရံာ်ဖိအိၣ်ယီသးဒီး Muslim န့ၣ် ကဲခိၣ်ခိၣ်ကီၢ်နၢ်တဂၤန့ၣ် ဘၣ်မၤမူးနီၢ် နမၤတမူးနီၢ်န့ၣ် တုၤလၢမ့ၢ်အ့ၣ်လိာ်သးလီၤန့ၣ် အဝဲ အဘၣ်ထွဲဘၣ်ဃးဝဲဒၣ်ဒီးဒ်သိးလၢအမဲရကၤသ့ၣ်စ့ၢ်ကီးမ့ၢ်နီၤ ထံကီၢ်လၢအဂၤဂၤစ့ၢ်ကီး အဃိသတးန့ၣ်ဒီး မ့ၢ်အမဲရကၤန့ၣ် number one လီၤ ကွၢ်ဝဲဒၣ်အ့ဟ့ Donald Trump တဲယၤပှၤခရံာ်ဖိ ယပှၤခရံာ်ဖိ အိၣ်လၢ Nigeria ဘၣ်တၢ်မၤအၢမၤသီ ဘၣ်တၢ်မၤသံအီၤလၢ Nigeria သ့ၣ်တဖၣ်ဒီးကဲထီၣ်ဝဲလဲၣ် အဃိန့ၣ်န့ၣ်ဒီး ယကဘၣ်မၤတၢ်တမံၤမံၤ အဃိန့ၣ် Donald Trump ဟ့ၣ်ပလီၢ်ဝဲဒၣ်လံနီၤ မၤဘၣ်ဂ့ၤ မၤဘၣ်လီၤဘၣ်စးဂ့ၤ မ့တမ့ၢ်အန့ၣ် ယကဆှၢလီၤဝဲဒၣ်ယသုး ယကဝီန့ၣ်လီၤမၤခးသုန့ၣ်လီၤ. အဝဲန့ၣ်န့ၣ် ဒီးဖဲလၢ Nigeria အခိၣ်အနၢ်ရၢတဲဝဲဒၣ်ကလဲၣ် တဲဝဲဒၣ်လၢထံကီၢ် အတတဲဝဲဒၣ်အမဲရကၤဘၣ် သနာ်က့တဲဝဲဒၣ်ထံကီၢ်လၢအ blame ဝဲဒၣ်လၢ Nigeria ပဒိၣ်ပပှၢ်သ့ၣ်တဖၣ်န့ၣ် တဟံးမူဒါတဒီသဒၢပှၤခရံာ်ဖိဘၣ်န့ၣ် ပှၤဟးတဲနါစိၤတၢ်လီၤ တဲဝဲဒၣ် ပမၤဂ့ၤတၢၢ်လီၤ. ဒီးတဲဝဲဒၣ်လၢတၢ်လၢအကဲထီၣ်သးခဲခဲအံၤလၢပှၤမၤသံဝဲဒၣ်ပှၤခရံာ်ဖိ အမံၤထီၣ်ဝဲဒၣ်လၢပှၤမၤသံပှၤခရံာ်ဖိန့ၣ် အတမ့ၢ်ဝဲဒၣ်လၢတၢ်ဘူၣ်တၢ်ဘါအဃိဘၣ်. တၢ်ကစီၣ်တနီၤတဲဝဲဒၣ်လၢတၢ်ဘူၣ်တၢ်ဘါအဃိ နပှၤခရံာ်ဖိယၤ Muslim ဘၣ်ဆၣ်သနာ်က့ခဲလၢ Nigeria တုၤလၢဘၣ်တၢ်ဟ့ၣ်ပလီၢ်လၢအမဲရကၤကဲန့ၣ်ဘျီဒုန့ၣ် အတဲဝဲဒၣ်တမ့ၢ်ဝဲဒၣ်ထဲလၢတၢ်ဘူၣ်တၢ်ဘါအဃိဘၣ် လၢပှၤခဲကဲပှၤမၤသံလိာ်သးဒီးပှၤခရံာ်ဖိဒီးပှၤ Muslim န့ၣ် အကဲထီၣ်သးလၢတၢ်ဂုာ်န့ၢ်လိာ်သးဟီၣ်ခိၣ်ကပံာ်န့ၣ်လီၤ. တဲဝဲဒၣ်ကဲန့ၣ် ဒီးဟီၣ်ခိၣ်ကပံာ်အဒုဒီး ပှၤခရံာ်ဖိဒီးကအိၣ်ဝဲဒၣ်လၢပှၤခရံာ်ဖိ area society ဟီၣ်ကဝီၤဒီးပှၤ Muslim ဒီးကအိၣ်လၢပှၤ Muslim အဝဲဟီၣ်ကဝီၤ society ဘၣ်ဆၣ်သနာ်က့န့ၣ်နီၤ ခီဖျိသးလၢတၢ်လူၢ်န့ၢ်လိာ်သးဟီၣ်ခိၣ်ကပံာ် နတၢ်ယတၢ်ဖီခိၣ်န့ၣ်ဒီး Muslim ဟီၣ်ခိၣ်မ့ၢ်ကဲထီၣ်ပှၤခရံာ်ဖိအတၢ် ပှၤခရံာ်ဖိဟီၣ်ခိၣ်မ့ၢ်ကဲထီၣ် Muslim တၢ် တၢ်တရှဲတၢ်တလၢနီၤ အဝဲသ့ၣ်ကအ့ၣ်လိာ်သးလီၤ. ဘၣ်မနုၤလဲၣ် တၢ်လၢတၢ်အ့ၣ်လိာ်သးန့ၣ် အကဲထီၣ်သးလၢတၢ်ဘူၣ်တၢ်ဘါတအိၣ် တၢ်လၢတၢ်အ့ၣ်လိာ်သးန့ၣ် အကဲထီၣ်သးလၢဟီၣ်ခိၣ်ကပံာ်ဒီးအအိၣ် အအိၣ်လီၤ. အဃိသတးန့ၣ်ဒီး အဝဲန့ၣ်လၢပသ့ၣ်ညါအါတက့ၢ်လၢအမၤသးဒ်န့ၣ်လီၤ. အဃိန့ၣ်ဒီး မ့မ့ၢ်လၢ Nigeria ပဒိၣ်ပပှၢ်ခဲခဲန့ၣ် တမ့ၢ်ဝဲဒၣ်လၢပှၤခရံာ်ဖိအဃိဘၣ် ဒီးတမ့ၢ်လၢတၢ်ဘူၣ်တၢ်ဘါအဃိဘၣ် မ့ၢ်ဒၣ်လၢအဝဲသ့ၣ်န့ၣ် အ့ၣ်လိာ်သးလၢ ဂုာ်န့ၢ်ဝၤန့ၢ်လိာ်သး နဟီၣ်ခိၣ်ယဟီၣ်ခိၣ် နတၢ်ယတၢ် နဂုာ်န့ၢ်ယတၢ်ယဂုာ်န့ၢ် အဝဲသ့ၣ်အ့ၣ်လိာ်သး ဒီးတုၤလၢအ့ၣ်လိာ်သးလီၤဒီး ပကတဲန့ၣ်ဘၣ် ပှၤခရံာ်ဖိဟီၣ်ခိၣ် ပှၤ Muslim ဟီၣ်ခိၣ်အ့ၣ်လိာ်သး ခးလိာ်သးမၤသံလိာ်သးလီၤန့ၣ် အဝဲကဲထီၣ်က့ၤဝဲဒၣ်လၢပှၤခရံာ်ဖိမၤသံဝဲဒၣ် ပှၤ Muslim ပှၤ Muslim မၤသံဝဲဒၣ်ပှၤခရံာ်ဖိလၢအနီၢ်ကီၢ်န့ၣ် အ problem မ့ၢ်ဝဲဒၣ်လၢဟီၣ်ခိၣ်ကပံာ်န့ၣ်လီၤ. အဃိသတးန့ၣ် Nigeria ပဒိၣ်ပပှၢ်ခိၣ်နၢ်သ့ၣ်တဖၣ်န့ၣ် တဲဝဲဒၣ်လၢ အတမ့ၢ်ဝဲဒၣ်လၢအ title ခိၣ်တီန့ၣ်လၢ ပှၤမၤသံပှၤခရံာ်ဖိလိၤလိၤဘၣ်န့ၣ်လီၤ. အန့ၣ်ဟီဒုလၢဟဲဝဲဒၣ်လၢအဝဲသ့ၣ်အိၣ်တခီပၤမ့ၢ်နီၤ မ့ၢ်ဟဲလၢအမဲရကၤဒီးလိၤလိၤလီၤ Muslim မၤသံပှၤခရံာ်ဖိ ဒီးခဲကဲဘၣ်ပၠးလၢအဝဲဒၣ်ဘူးထီၣ်ဝဲဒၣ်လၢတၢ်သူၣ်ဖှံသးညီဆၢကတီၢ်မ့ၢ်ဧါ November December န့ၣ် ပှၤကမၤတၢ်သူၣ်ဖှံသးညီလီၤ ခရံာ်အိၣ်ဖျဲၣ်ကဘၣ်လီၤ မနုၤမတၤ အဃိန့ၣ်နီၤ အဝဲန့ၣ် မ့ၢ်တၢ်ကပူထီၣ်လီထီၣ် တၢ်ကမၤဒံၣ်မၤဒၢၣ် တၢ်ကအိၣ်ဝဲဒၣ်အမျိုးမျိုးလီၤမ့ၢ်နီၤ အဃိန့ၣ်န့ၣ် Donald Trump တသ့ဘၣ် ယပျဲတၢ်ကဲအံၤတသ့ဘၣ် သုကဘၣ်မၤ ရှဲမၤပျီ ပဒိၣ်ပှၢ်မၤမူဒါ ဒီး Nigeria နာ်က့န့ၣ်နီၤ တဲဝဲဒၣ်လၢနဒိးန့ၢ်ဘၣ်ဝဲဒၣ်တၢ်မၤစၢၤကျိၣ်စ့လၢအမဲရကၤမၤစၢၤ Nigeria ပဒိၣ်ပှၢ်သ့ၣ်တဖၣ်နီၤ နဟဲဟံးဝဲဒၣ်တၢ်မၤစၢၤ ပဟ့ၣ်နၤတၢ်မၤစၢၤလၢအမဲရကၤကီၢ်န့ၣ် တနံၣ်နံၣ်ဒီဒူၣ်ညါနီၤ နမူဘၣ်နအီၣ်ဘၣ် နလဲၤထီၣ်လဲၤထီသ့ထီၣ်ဝဲဒၣ်န့ၣ် ခီဖျိသးလၢအမဲရကၤလီၤ. အဃိန့ၣ် ဒီသဒၢန့ၢ်ယၤယပှၤခရံာ်ဖိမူးနီၢ်နီၢ်နီၤ အဝဲတဲဝဲဒၣ်လၢ Nigeria ပဒိၣ်ပှၢ်သ့ၣ်တဖၣ်မ့ၢ်နီၤ. အဃိန့ၣ် ပကကွၢ်တၢ်ဆူမဲာ်ညါ ပတီၢ်လဲၣ် မ့ၢ်ကဆံးလီၤကစှၤလီၤ မ့ၢ်ကအါထီၣ်ကနးထီၣ် မ့ၢ်အါထီၣ်မ့ၢ်နးထီၣ်ဒီး ခီနနၢ်ဒီး အမဲရကၤတကဆှၢလီၤဝဲဒၣ်အသုးဆူ Nigeria သ့သ့န့ၣ်လီၤ. ဘၣ်မနုၤဃိလဲၣ် ဘၣ်တၢ်ဟ့ၣ်ပလီၢ်အီၤဒၣ်လဲာ်ဆူ ကီၢ်ခိၣ် Donald Trump ဒ်လီၤ. တၢ်ဒ်အံၤန့ၣ် Donald Trump ပျဲဝဲအကျဲတသ့ဘၣ်မ့ၢ်နီၤ. အဝဲန့ၣ်တခါ အဝဲန့ၣ်တခါလၢပတဲဘၣ်န့ၣ်လိာ်သးန့ၣ်လီၤနီၤ. တမူတကိးသ့ၣ် အဝဲ ခဲခဲအံၤန့ၣ် လၢ Sudan နီၤ Sudan နာ်က့န့ၣ် ပှၤအ့ၣ်လိာ်သးခးလိာ်သး ပှၤသံလၢကထိကထိညါ ဖးနၤယါနီၤ ကဲဝဲဒၣ် civil war စ့ၢ်ကီးလီၤနီၤ. ခဲခဲလၢ Sudan နာ်က့န့ၣ် ခးလိာ်သးတပှၢ်လီၤ ပှၤသံပှၤဘၣ်ဒိန့ၣ် ဖးယါတနံၤဒီးတနံၤန့ၣ် ဒီးတဝံၤဒံးဘၣ် တမူတကိးသ့ၣ်နီၤ ပမ့ၢ်လဲၤကွၢ်လၢတၢ်ကစီၣ်ပူၤန့ၣ် သနာ်က့တခါနီၤ ယတဟ့တဲဘၣ်မ့ၢ် ယဒွးဘၣ်ယၤတမံၤဝဲဒၣ်တၢ်ကစီၣ်လၢပှၤစ့ၣ်အူစၢ်ထဲန့ၣ်ညါဘၣ်. အဃိသတးန့ၣ်ဒီး အိၣ်ဒီးအအိၣ် ဘၣ်မနုၤဃိလဲၣ် တၢ်ပံၤပူၤန့ၣ်အိၣ်တဘျုးတီၤညါခဲကဲလၢဟီၣ်ခိၣ်ချၢ ခဲပက့ၤကွၢ်ဒီးဝဲဒၣ်လၢအဝဲဒၣ် Caribbean ပီၣ်လဲၣ်လၢ Venezuela ဒီး အမဲရကၤန့ၣ် ပဘၣ်ကနၣ်ဟုၣ်ဘၣ်ကွၢ်ထွဲခံဒံး မ့ၢ်ကပိၢ်ထီၣ်ဆံးအံၤ ကသီၣ်ဆံးအံၤလဲၣ်မ့ၢ်နီၤ ပကဘၣ်ကွၢ်ဒီးဝဲဒၣ်န့ၣ်ထံၣ်ဒီးန့ၣ်လီၤ. ကဲ စံးဘျုးစံးဖှိၣ်ဒီးပှၤကိးဒိကနၣ်တၢ်ကစီၣ်ခံဘိတဘိအံၤ တၢ်ဘျုးဒိၣ်မးလီၤနီၤ သမူသကိးသ့ၣ်.